ဟါလၢအဂ့ၤ ကဒီးတဘျီဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်, ယအိၣ်ဒီးတၢ်ကစီၣ်တခါကဒီးလံနၤ, ပကတဲမးလၢ ကိၢ်ကိၢ်လၢၤလၢၤဒုးတဲသ့မး တၢ်လီၤဖဲတနံၤညါအံၤလီၤ. ယဟံးန့ၢ်တၢ်ကစီၣ်တခါအံၤလၢ Bright TV, Bright TV အခိၣ်တီန့ၣ်တဲဝဲဒၣ် စံၣ်ညီၣ်ကွီၢ်တဟ့ၣ်တၢ်ခွဲးတၢ်ယာ်လၢကယွဲထီၣ်က့ၤအသးဘၣ်. စံၣ်ညီၣ်ကွီၢ်ကဟ့ၣ်တၢ်ခွဲးတၢ်ယာ်လၢ တဟ့ၣ်တၢ်ခွဲးတၢ်ယာ်လၢကပၢၤထီၣ်သး ကအိၣ်သဘျ့ဘၣ်တစိၢ်တလီၢ်ဘၣ်မး ပကတဲမးဒ်န့ၣ်. တၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ်ပီၢ်ရီတဂၤလၢအမံၤဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤ, ပမ့ၢ်နီၣ်ဘၣ်ဒံးဒီး ယတၢ်ကစီၣ်န့ၣ်လီၤ, ယိၤတၢ်ကစီၣ်လီၤ. ပကိးလၢ ทนายตั้ม สิทธา เบี้ยบังเกิด ဒီးအမါခံဂၤ, တၢ်လၢအကဲထီၣ်သးန့ၣ် မ့ၢ်ဝဲဒၣ် အဝဲမၢဝဲဒၣ်ပီၢ်ရီလၢအငါဝဲဒၣ်န့ၣ် အမါတၢ်တဂၤ အဝဲတၢ်တဂၤ. အခီၣ်ထံးန့ၣ် ကတဲဆိတစဲးဖိနီၤ, တၢ်လၢ สิทธา เบี้ยบังเกิด မ့တမ့ၢ်ဘၣ် ทนายตั้ม န့ၣ် အဝဲဆီလီၤအသးလၢ ပာ်လီၤသးလၢအမ့ၢ်ဝဲဒၣ် ทนายประชาชน ပီၢ်ရီလၢထံဖိကီၢ်ဖိအဂီၢ်လိၤလိၤ, ဘၣ်ဆၣ်လၢခံန့ၣ် အတၢ်ဖံးတၢ်မၤသ့ၣ်တဖၣ်ဘၣ်ဒိဝဲပှၤထံဖိကီၢ်ဖိ ပှၤကျိၣ်ပှၤစ့ အီၣ်ဝဲအလုၢ်အပှ့ၤဒိၣ်မးလီၤ. အမံၤဒ်ဒိၣ်ထီၣ်ဒီး အီၣ်ပှၤကညီဒ်ဒိၣ်ထီၣ်. လၢခံကတၢၢ်န့ၣ် ဘၣ်ဝဲတၢ်ကမၣ်လၢ เจ๊อ้อย အီၣ်လံၣ်ဝဲဒၣ် เจ๊อ้อย တဂၤလၢအအိၣ်လၢ France န့ၣ် အတၢ်မၤစၢၤအီၤ တၢ်ငါအီၤတလါသၢကလီသၢကလီ တၢ်နာ်န့ၢ်အီၤ ကွၢ်ထွဲအတၢ်ဖံးတၢ်မၤဒီး အဝဲ လီၤလံၢ်န့ၢ်ဝဲဒၣ်လၢကတၢၢ်လီၤကျိၣ်တၢၢ်လီၤစ့ ကသူၣ်ထီၣ်မုၢ်ကျိၤဝဲၤကွာ် ခဲလၢာ်ခဲဆ့ဘူးအကကွဲၢ်လၢကယၤညါ ဒီပုၢ်ဝဲၢ်နီၤ. အဃိသတးန့ၣ် အဝဲဒၣ် เจ๊อ้อย တဂၤအံၤ သ့ၣ်ညါဝဲဒၣ်လၢ สิทธา လံၣ်အီၤလံန့ၣ် အဝဲဟးက့ၤလၢကီၢ်ကၠီၣ်တဲၣ်, ဒီးဖဲ สิทธา ဟ့ၣ်တၢ်ကစီၣ်သ့ၣ်တဖၣ်န့ၣ် ကျိၣ်စ့တဖၣ် နကဲဒိၣ်ကဲထီမး တမီၢ်မီၢ်ခီၣ်န့ၣ်ညါဘၣ်မနုၤလီၤ. အဝဲ สิทธา ဃီတဲလၢ ယဒိးန့ၢ်ဘၣ်ကျိၣ်စ့လၢပှၤအံၤပှၤအံၤ ဒီးဟ့ၣ်မနၤတမီၢ်ညါ ဟ့ၣ်ယၤခီဖျိလၢ ပကတဲမး တၢ်အဲၣ်အဃိ တၢ်ကွၢ်ယၤဂ့ၤအဃိဧါသၢ အလဲၤသးဒ်န့ၣ်. လၢခံန့ၣ် เจ๊อ้อย သးတမုာ်ဘၣ်ဒီး ဟးက့ၤဂဲၤတၢ်ဂ့ၢ်တၢ်ကျိၤ ပကတဲလၢအဖုၣ်န့ၣ် အဝဲဒၣ်ဘၣ်တၢ်ဖီၣ်အီၤဒီးအမါခံဂၤလၢဖဲအစံၣ်ဖျိးအခါ ကစံၣ်ဆၢကတီၢ် မ့ၢ်ပီၢ်ရီလၢအမံၤဒိၣ်သၣ်တုၤကတၢၢ်ပပာ်လီၤမးဒီး အမၤသးအညါဘီၣ်ဒံးက့ဒီး အဝဲဒၣ်မ့ၢ်ပှၤတဂၤလၢသ့စံးသ့ကတိၤ ဒီး ပှၤစံးဝဲဒၣ်လၢ နအဲၣ်ဒိးထူၣ်ဖျဲးလၢတၢ်ဂ့ၢ်တခါအံၤ နဘၣ်လဲၤငါပီၢ်ရီတဂၤန့ၣ်လီၤ, ทนายตั้ม န့ၣ်လီၤ. ဒီး ทนายตั้ม တဝံဝဲထံထံၣ်န့ၣ် စှၤကတၢၢ်လီၤ, ယဲၢ်ကလီလၢကကွဲၢ်, တကကွဲၢ်ခံကကွဲၢ် ပှၤတနီၤနီၤလၢ သၢကွဲၢ်လွံၢ်ကွဲၢ်မး အတၢ်ဂ့ၢ်တကဲထီၣ်သးနီတမံၤဘၣ်. အဝဲပှၤဖီၣ်အီၤလၢအပူၤကွံာ်ဒီးအမါခံဂၤ လၢ เจ๊อ้อย တၢ်ဂ့ၢ် ဒီးအပီၢ်ရီန့ၣ် တီၣ်ထီၣ်ဝဲဒၣ် လၢတၢ်ကပျၢ်သဘျ့ထီၣ်က့ၤအီၤ, ကၠီၤဝဲဒၣ်ဒီးဟီၣ်ခိၣ်လံၤခံဘ့ၣ် လီၤလၢဝဲဒၣ်စ့ဃုကကွဲၢ် အမါဂီၤဒီးအကစၢ်ဂီၤ ဒ်သိးကဟးက့ၤအိၣ်သဘျ့ဘၣ်တစိၢ်တလီၢ်တချုးလၢ စံၣ်ညီၣ်ကွီၢ်ဆၢတဲာ်အတၢ်ကမၣ်ဒံးဘၣ်န့ၣ်လီၤ. တၢ်လၢ ထံကီၢ်ကါဃၢၤမ့ၢ်ကဲ ယဆိကမိၣ်ကဒ်သိးသိးနီၤ, နတၢ်ကမၣ်ပှၤဖီၣ်နၤနီၤ ပှၤက့ၤဆွံလီၤနၤလၢဃိာ်ဒိၣ်ပူၤထံၣ်ဃီလီၤ. သနာ်က့နတၢ်ဂ့ၢ်န့ၣ် ပှၤတဆၢတဲာ်နၤတၢ်ဒံးဘၣ်, ပှၤတစံၣ်ညီၣ်တဲာ်ဝဲဒံးဘၣ်. နဘၣ်အိၣ်ကလီယါန့ၣ် ပှဲၤလါပှဲၤလါတသ့ၣ်ညါဘၣ်, တုၤလၢပှၤစံၣ်ညီၣ်တဲာ်နတၢ်ဘျီ ပှၤထုးထီၣ်နၤလၢတၢ်ချၢန့ၣ်ဧါနီၤ, ပှၤထုးထီၣ်နၤလၢစံၣ်ညီၣ်ကွီၢ်ဒိၣ်အမဲာ်ညါ. အဝဲဒၣ်အံၤန့ၣ် တမ့ၢ်လၢပှၤစံၣ်ညီၣ်တဲာ်အတၢ်ကမၣ်ဒံးဘၣ်. ခီဖျိလၢအပီၢ်ရီလဲၤတီၣ်ထီၣ်ဝဲလံာ် လၢကပၢၤထီၣ်က့ၤအီၤတစိၢ်တလီၢ်, ကအိၣ်သဘျ့ဒၣ်ဝဲတစိၢ်တလီၢ်အဃိသတးန့ၣ် စံၣ်ညီၣ်ကွီၢ်ဟ့ၣ်လီၤတၢ်ကလုၢ်လၢဃိာ်ဒိၣ်န့ၣ် ကဆှၢထီၣ်အီၤလၢစံၣ်ညီၣ်ကွီၢ်အဘျီၣ်ဒိၣ်အပူၤ, ဒီးဖဲန့ၣ် ဘၣ်တၢ်သမံသမိး ယံာ်ဝဲဒၣ် 6 နၣ်ရံၣ်ဃၣ်ဃၣ်, ယံာ်ဝဲဒၣ်တဘျုးနၣ်ရံၣ်ညါ ပကတဲမး ဒ်န့ၣ် ဝံၤဘျီန့ၣ် ကဘၣ်လဲၤဒိကနၣ်က့ၤစံၣ်ညီၣ်ကွီၢ်အတၢ်ဆၢတဲာ်န့ၣ်လီၤ. အဝဲဒၣ်န့ၣ်တနံၤဃီဃီလီၤ. တနံၤဃီဃီ, တထံၣ်ဃီဃီလီၤ. ဖဲမဟါတနံၤ, ဖဲမဟါတနံၤလါထီၣ် 3 သီတနံၤန့ၣ် ဘၣ်ဆၣ်တၢ်ကစီၣ်ဒီးလီၤက့ၤဝဲ Bright TV ဟဲကတိၤလီၤက့ၤဝဲဒၣ်တနံၤညါအံၤ ကိၢ်ကိၢ်လၢၤလၢၤ. အဃိသတးန့ၣ် ဖဲလၢ အဝဲကနၣ်ဝဲစံၣ်ညီၣ်ကွီၢ်ဆၢတဲာ်အတၢ်ကမၣ်, ဆၢတဲာ်ဝဲတမ့ၢ်အတၢ်ကမၣ်ဒံးဘၣ်နီၤ, ဆၢတဲာ်ဝဲဒၣ်လၢ ကဟ့ၣ်တၢ်ခွဲးတၢ်ယာ်လၢကပှ့ၤလီၤသး ကအိၣ်သဘျ့တစိၢ်တလီၢ်ဧါ, ประกันตัว ကၠီၣ်တဲၣ်ကိးဝဲ ประกันตัว တမ့ၢ်ပှ့ၤလိာ်သးဘၣ်, လဲၤပာ်လီၤနတၢ်ထူးတၢ်တီၤ နကျိၣ်နစ့ပာ်စၢၤလၢ စံၣ်ညီၣ်ကွီၢ်ဒိၣ်အမဲာ်ညါ, နဟးက့ၤထီၣ်အိၣ်လၢတၢ်ချၢ, ဒီးနမ့ၢ်စံၣ်ဖျိးန့ၣ် နစ့တလိၣ်နတန့ၢ်က့ၤဘၣ်အမဲာ်ညါန့ၣ် ကဘၣ်တၢ်လူၤဖီၣ်နၤကန့ၣ်မး, တချုးလၢပှၤစံၣ်ညီၣ်တၢ်ဘၣ်. ဘၣ်ဆၣ်သနာ်က့ စံၣ်ညီၣ်ကွီၢ်န့ၣ် ဆၢတဲာ်ဝဲဒၣ်လၢ တဟ့ၣ်တၢ်ပျဲလၢ ကပၢးထီၣ်သးတစိၢ်တလီၢ် ကအိၣ်ဒီးတၢ်သဘျ့ဘၣ်. ဘၣ်မတၤဒ်လဲၣ် ကျိၣ်စ့န့ၣ် အါတလၢလၢတၢ်တခါအံၤအဖီခိၣ်, ပှၤလၢအဘၣ်အတၢၣ်အီၤန့ၣ် မ့ၢ်ထဲတဂၤဘၣ်ဆၣ်သနာ်က့ ကျိၣ်စ့န့ၣ် လီၤလၢမးအကကွဲၢ်လၢအကယၤအဃိသတးန့ၣ် စံၣ်ညီၣ်ကွီၢ်တဟ့ၣ်ခွဲးဘၣ်. ဘၣ်မနုၤစံၣ်ညီၣ်ကွီၢ်တဟ့ၣ်ခွဲးဘၣ်လဲၣ်, ဘၣ်ယိၣ်ဝဲဒၣ်လၢ ทนายตั้ม ဒီးအမါန့ၣ် ကစံၣ်ဖျိးကွံာ်လၢထံဂၤကီၢ်ဂၤ. ဘၣ်မနုၤလဲၣ် လၢညါအပူၤကွံာ်တချုးလၢပှၤဖီၣ်အီၤဘၣ်န့ၣ် ပှၤဘၣ်လဲၤခိးတရီးအဝဲဒိးထီၣ်ကါလၢအလုၢ်ဒိၣ်ပှ့ၤဒိၣ်န့ၣ် စံၣ်လံ. အတၢ်ဖိတၢ်လံၤအထၢၣ်အမီၢ်ခဲလၢာ်ခဲဆ့န့ၣ် ပာ်ခဲလၢာ်ဒီးအမါန့ၣ် အိၣ်ထီၣ်က့ၤဒၣ်အဖိလၢအဟံၣ်န့ၣ် အဖိဒီးပှၤကွၢ်ထွဲအဟံၣ်အဃီသ့ၣ်တဖၣ်န့ၣ်လီၤ. အဃိသတးန့ၣ် စံၣ်ညီၣ်ကွီၢ်တဟ့ၣ်အခွဲးဘၣ်ဒီး စံၣ်ညီၣ်ကွီၢ်န့ၣ် ဆၢတဲာ်ဝဲဒၣ်လၢ ပတပျဲဘၣ်လၢကပၢၤထီၣ်သး, အဃိသတးန့ၣ် ကဘၣ်အိၣ်က့ၤဒီးဝဲဒၣ်လၢတၢ်စံၣ်ညီၣ်အဖီခိၣ်, ဘၣ်မတၤဒ်လဲၣ် စံၣ်ညီၣ်ကွီၢ်သ့ၣ်ညါဝဲဒၣ်လၢဖဲလၢ ပှၤသမံသမိး ပၢၤကီၢ်ယ့သးသမံသမိးန့ၣ် ကၠီၣ်တဲၣ်ကိးဝဲ ปฏิเสธทุกข้อกล่าวหา အဝဲဒၣ်သမၢဝဲဒၣ်လၢတမ့ၢ်ယတၢ်ကမၣ်ဘၣ်, တမ့ၢ်ယတၢ်ကမၣ်ဘၣ်, ဒီမါဝၤခံဂၤလၢတၢ်ဂ့ၢ်ဖျါထီၣ်တမီၢ်အံၤ, စ့ပှၤတၢ်လၢာ်တမီၢ်အံၤ, ဒီးအဝဲအတၢ်ဂ့ၢ်ဖျါထီၣ်တမီၢ်အံၤ, ဒီးတၢ်အုၣ်ကီၤအိၣ်ဝဲဒၣ်လၢအသူၣ်ထီၣ်ဟံၣ်သူၣ်ထီၣ်ဃီလဲၤဟးလိာ်ကွဲ, စ့အီၣ်တဲဝဲလဲၤတဘျီဘျီန့ၣ် လၢာ်ညီလၢ လွံၢ်ကကွဲၢ်ယဲၢ်ကကွဲၢ်, တကကွဲၢ်ခံကကွဲၢ်ဒီးသးလီၤမးမး, ဆိကမိၣ်သးလၢအမၤန့ၢ်သးတၢ်န့ၣ် ကတီကလိၤဒီး အီၣ်လံၢ်ဝဲသးဖးဒိၣ်ဖးလံ. အဃိသတးန့ၣ် ဖဲလၢစံၣ်ညီၣ်ကွီၢ်ဖးဖျါထီၣ်တၢ်ဆၢတဲာ်လၢပတဟ့ၣ်တၢ်ခွဲးတၢ်ယာ်လၢနကပၢၤထီၣ်သး, နကအိၣ်လၢတၢ်သဘျ့တစိၢ်တလီၢ်ဘၣ်န့ၣ် สิทธา ဟီၣ်ဝဲဒၣ်န့ၣ်လီၤ. တဲဝဲဒၣ်နီၤ ทนายตั้ม န့ၣ် ဟီၣ်ဝဲဒၣ်လီၤ. ဖဲန့ၣ်အဖိလဲၤကနၣ်စ့ၢ်ကီး, အဖိခံဂၤလဲၤစ့ၢ်ကီး ဒီးပှၤကွၢ်ထွဲအဖိ, ဒီးအဝဲဒၣ် အိၣ်ဒီးတၢ်သူၣ်အုးသးအုးဒိၣ်မး, ဒီးတချုးလၢပှၤဆၢတဲာ်တၢ်ဂ့ၢ်ဘၣ်န့ၣ် ဟဲဒီး ဟဲထီၣ်ဒီးဖုလဲၤဝဲဒၣ်အမါချၢဃံန့ၣ် ဟ့ၣ်ဂံၢ်ဟ့ၣ်ဘါဝဲအမါ, ဘၣ်ဆၣ်တုၤမ့ၢ်တၢ်ဆၢတဲာ်ဝံၤန့ၣ် အဝဲခီၣ်တစၢၢ်လၢ်န့ၣ် မၤသးဒ်သိးလၢအဂံၢ်တအိၣ်လၢၤဘၣ်, ဘၣ်ဒိဘၣ်ထံးဝဲဒၣ်အသးဒိၣ်မးန့ၣ်လီၤ. ဒီးတၢ်လၢနမၤဒီး နဘၣ်တူၢ်ဝဲနီၤ ပှၤစ့ဒီဒူၣ်ဒီထၢတဘၢဘၢခီၣ်ညါဒီး နကကဲဒိၣ်ကဲထီလၢ ပှၤတၢ်ထူးတၢ်တီၤဖီခိၣ်ဒီး ခီလီၤလီၤဒီး အတန့ၢ်ဘၣ်မး တၢ်ဂ့ၢ်တခါန့ၣ်, ဒီးပှၤဘၣ်ကီဘၣ်ခဲလၢ ทนายตั้ม လံၣ်အီၤန့ၣ် အိၣ်ဒီဒူၣ်ဒံး ဟဲပာ်ဖျါထီၣ်ဝဲလၢပၢၤကီၢ်မဲာ်ညါ, ဟဲပာ်ဖျါထီၣ်လၢတၢ်ကစီၣ်မဲာ်ညါစ့ၢ်ကီး, ယတဲပီၢ်တၢ်ကစီၣ်တခါအခံလီၤနီၤ. အဃိသတးန့ၣ် တၢ်ခဲလၢာ်ခဲဆ့န့ၣ် ကဘၣ်ခိးကွၢ်ဝဲဒၣ်လၢတၢ်စံၣ်ညီၣ်ဆၢတဲာ်, ဒီးပှၤလၢကမၤစၢၤက့ၤ စ့အီၣ်တဂၤန့ၣ် မ့ၢ်ပှၤလၢအတၢ်လဲၤခီဖျိအိၣ်စ့ၢ်ကီး, မၤစၢၤဝဲဒၣ် ဒီးစိကမီၤအိၣ်စ့ၢ်ကီး. အဃိသတးန့ၣ် ဘၣ်မတၤဒ်လဲၣ်နီၤ စ့အီၣ်ဘၣ်ဃုဝဲဒၣ်ပှၤလၢအရ့ဒိၣ်ဒီးပှၤလၢအဖျဲးဒ်သိး อัจฉริยะ မ့ၢ်ဂ့ၤ, ဒ်သိး สนธิ ลิ้มทองกุล မ့ၢ်ဂ့ၤ, ဒီးပီၢ်ရီလၢအဖျဲးဖျဲးသ့ၣ်တဖၣ်, ခီပညီ အအိၣ်ဒီးတၢ်သ့ၣ်ညါနၢ်ပၢၢ်မး လီၤတံၢ်လီၤဆဲးသ့ၣ်တဖၣ်, ဘၣ်မတၤဒ်လဲၣ် တၢ်လၢ ทนายตั้ม န့ၣ် အဝဲခိၣ်နူာ်ဂ့ၤဒိၣ်မး, ဘၣ်ဃးလၢထံကီၢ်တၢ်ဘျၢလၢလါအီၤတကပၤန့ၣ် အဝဲဒၣ်ခိၣ်နူာ်ဂ့ၤဒိၣ်မး, အဃိသတးန့ၣ် ဘၣ်ယိၣ်ဝဲဒၣ်လၢ တနၢၤတၢ်ဂ့ၢ်ဘၣ် စ့လၢာ်ကလီလီၤ. အဃိသတးန့ၣ် စ့အီၣ်ဟးက့ၤတဘျီညါအံၤ ယလၢာ်စ့ထဲလဲၣ်တလိၣ်ဘၣ် ယကငါ ပှၤလၢအအဲၣ်ဒိးမၤစၢၤယၤလၢတၢ်တီတၢ်လိၤ ကဲထီၣ်ဝဲဒၣ် special အတၢ်မူးတၢ်ရၢ် လၢကီပျး ဟံးထီၣ်ဝဲဒၣ် တဘျီဃီဃီန့ၣ် တၢ်ဂ့ၢ်တၢ်ကျိၤဝဲပြူထီၣ်ဒီးပှၤလဲၤဖီၣ်ဝဲဒၣ်အီၤ, အအံၤန့ၣ် ပှၤတစံၣ်ညီၣ်ဒံးဘၣ် ဘၣ်အိၣ်ဝဲဃဲဃဲ, ဒီးအမဲာ်သၣ် ဒုးတၢ်နအိၣ်ဘၣ်မုာ်မုာ်ခုၣ်ခုၣ်ဒီး နမၤလၢတၢ်ဟိရ့ပူၤကန့ၣ်ဒုး အတမုာ်ဘၣ်ကဒၣ်ယဲၢ်မးနီၤ, တၢ်လၢနမၤန့ၣ် တလိၣ်ခိးက့ၤလၢခဲကီတဃၣ်ဘၣ် တဃၣ်ညါလူၤနၤချုးလီၤ, တၢ်အၢတၢ်သီလၢနမၤသ့ၣ်တဖၣ်, အဝဲဒၣ် ပဆိကမိၣ်လၢ အဝဲဒၣ်ဒီးအမါန့ၣ် ကအိၣ်ဘၣ်မုာ်မုာ်ခုၣ်ခုၣ်လဲၣ် လၢထီပူၤန့ၣ် နာ်က့တမ့ၢ်ကစၢ်ဟံၣ်ဘၣ်တၢ်လီၤ တၢ်ဒုးဃၣ်အီၤ, အတအိၣ်ဘၣ်ဒ်သိးပှၤကါဃၢၤဘၣ်ကဒါယၢၢ် ပျီပျီအဲၣ်ဒိးအီၣ်မတၤဒ်လဲၣ် အီၣ်ဘၣ်ဝဲခဲလၢာ်လီၤ. ပှၤမၢလီၤန့ၢ်အီၤတၢ်အီၣ် ပှၤကဆှၢတုၤလၢအခီၣ်ထံးလီၤ. ယဆိကမိၣ်ဒ်န့ၣ် ဘၣ်မတၤဒ်လဲၣ် ပှၤမံၤဒိၣ်သၣ်တုၤဒီး ပှၤကျိၣ်စ့အိၣ်ဒ်အံၤတကလုာ်န့ၣ် ဘၣ်တၢ်ပာ်ကဲအီၤ ဒ်အံၤ ထီဘိကိးဂၤဒဲး, တၢ်ထံၣ်သိးတုၤသိးတအိၣ်ဘၣ်လၢဃိာ်ဒိၣ်အပူၤန့ၣ်, ကတဲမးလၢကတၢၢ်န့ၣ် This is Thailand, นี่คือประเทศไทย ပကတဲမးဒ်န့ၣ် တမ့ၢ်လၢ ပကွၢ်တလီၤတမ့ၢ်ဘၣ်နီၤ, တၢ်မၤသးဒ်အံၤန့ၣ် အလီၤမၢ်ကွံာ်တညီဒံးဘၣ်, ကလဲၤဝဲကယီကယီ, ကဂ့ၤထီၣ်ဝဲကွ့ကွ့, အဆရိယအတၢ် ပတဲဒ်လဲၣ်, အတၢ်ဂုာ်ကျဲးစၢးလၢမုၢ်ဂဲၤဒိအတၢ်ဂ့ၢ်မ့ၢ်နၢၤတဘျီဃီန့ၣ် တၢ်ဂ့ၢ်တၢ်ကျိၤဒ်အံၤန့ၣ် ကကိညါထီၣ်ဝဲတစဲးဖိ ကိးကပၤဒဲး, လၢပှၤဘၣ်မူဘၣ်ဒါသ့ၣ်တဖၣ်မ့ၢ်ဂ့ၤ ပှၤဒိၣ်စိဒိၣ်ကမီၤသ့ၣ်တဖၣ်မ့ၢ်ဂ့ၤ ကထံၣ်က့ၤဝဲဒၣ်ပှၤကိးဂၤဒဲးအလုၢ်အပှ့ၤ ခးဆူညါဂီၢ်ဝဲဒၣ်ပနၢ်ဒ်န့ၣ်မ့ၢ်နီၤ. မ့ၢ်ကဲထီၣ်သးသ့တသ့ ပတသ့ၣ်ညါဘၣ်. Okay, ကတဲညီပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, မၤန့ၢ်အီၣ်ကဲပူၤဒုၣ်ပူၤဒါ တချုးလၢကတၢၢ်ဘၣ်န့ၣ် တဟါညါအံၤ ယအဲၣ်ဒိးလဲၤ exercise သးတစဲးနီၤ, ကလဲၤဃုအီၣ်ကွၢ်တၢ်လၢမုၢ်နၤ ဆးလီၤပၢ် battery, ကလဲၤဃုပျီညါလံ. ဘၣ်မတၤဒ်လဲၣ် ယဟုးဖၢန့ၣ် ပူလူၤထီၣ်ဘီၣ်ထီၣ် တတီၤညါ ယဘီၣ်ထီၣ်ဘျီ ယကိာ်ဘိထီၣ် ယအဲၣ်ဒိးလဲၤမၤလီၤကပၢၤ တၢ်လၢမုၢ်ဆါခါခီဒုးတချုးဘၣ်, ဘၣ်တဲတၢ်ကစီၣ်, ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.